ဒီပုၢ်ဝဲၢ်ခဲလၢာ်လၢမၤသကိးတၢ်လၢ သုးမုၢ်ဒိၣ်မ့ၢ်ဂ့ၤ ကမျၢၢ်မ့ၢ်ဂ့ၤ တံၤသကိးလၢပရ့မုၢ်သ့ၣ်တဖၣ်ခဲလၢာ်, ပှၤလၢမၤသကိးတၢ်ခဲလၢာ်, အဲၣ်ဒိးတဲသုနီၤ, တခါလၢ တဘၣ်သူၣ်ဟးဂီၤသးဟးဂီၤလၢ မၠၣ်ဝတံၤအတိၤ, မၠၣ်ဝတံၤအကျဲလီၢ် လၢလီၤသ့ၣ်တဖၣ်န့ၣ်တဂ့ၤနီၤ. ပမ့ၢ်ပာ်ဖျါထီၣ်ပတၢ်သးအုး ပတၢ်သးဟးဂီၤ ပသးကဒံကဒါန့ၣ်နီၤ, ပယီၤဖိသ့ၣ်တဖၣ် ပယီၤသုးသ့ၣ်တဖၣ်န့ၣ် ကသးခုဝဲနီၤ, ကစံးပတြၢၤနသုလၢတၢ်ခူသူၣ်န့ၣ်လီၤနီၤ. တၢ်လီၢ်လၢအလီၤသ့ၣ်တဖၣ်အံၤန့ၣ်နီၤ, မ့ၢ်ဒၣ်သုးက့ဃု မၠၣ်ဝတံၤ ရၤမတ့ အတိၤဖိ ဒီးအကျဲဖိသ့ၣ်တဖၣ်အံၤလီၤ. တမ့ၢ်အလီၤဝဲဒၣ်ကီၢ်သူလ့ၤဒီတဘ့ၣ်ဒံးဘၣ်. အဃိန့ၣ် ပကြၢးပာ်သူၣ်ပာ်သး, တဘၣ်ပာ်ဖျါထီၣ်သုတၢ်သးတမုာ်လၢဒုၣ်ဒါအမဲာ်ညါတဂ့ၤနီၤ. သုသးမ့ၢ်တမုာ်မးန့ၣ် ဒုၣ်ဒါန့ၣ် ကတဲသူၣ်ဖှံသးညီ ကစံးပတြၢၤနသု ဒီးကကူၣ်နသုလၢတၢ်ဟးဂီၤပူၤန့ၣ်လီၤ. အဃိန့ၣ် သုးက့န့ၣ် အဂၤအိၣ်ဒံးဒီဒူၣ်ဒံး, သုးက့ဃု မၠၣ်ဝတံၤတိၤလီၤအဃိန့ၣ် တမ့ၢ်လၢကီၢ်သူလ့ၤလီၤဒီတဘ့ၣ်ဘၣ်န့ၣ် တၢ်တခါန့ၣ် သုဘၣ်သ့ၣ်နီၣ်က့ၤသုသးမးနီၤ. အဃိန့ၣ် ထံၣ်ဘၣ်လၢပှၤအါဂၤ အသးဟးဂီၤဒုးအိၣ်ဝဲမးနီၤ. ပာ်ဆူၣ်သး, တၢ်သးခုအါတလၢဒီး တဘၣ်ပာ်ဖျါစ့ၢ်ကီးဘၣ်, ကကဲဝဲလၢတၢ်တခူထီၣ်ဝဲဒၣ်ဒုၣ်ဒါလၢကဟဲ ဆီၣ်ဖျိးက့ၤပှၤစ့ၢ်ကီးအိၣ်စ့ၢ်ကီးနီၤ. တၢ်သးတမုာ်စ့ၢ်ကီးအါတလၢနာ်က့န့ၣ် အတဂ့ၤစ့ၢ်ကီးဘၣ်နီၤ, ကဲဝဲဒၣ်တၢ်သူၣ်ခုသးခုလၢဒုၣ်ဒါအဂီၢ်နီၤ. သုသးကဘၣ်ဒိအဂီၢ်န့ၣ် ဒုၣ်ဒါကစံးပတြၢၤနသုအါဒိၣ်န့ၢ်အလီၢ်အဃိန့ၣ် ကြၢးပလီၢ်သူၣ်ပလီၢ်သးကိးဂၤဒဲးန့ၣ်လီၤ. လီၢ်ခံကတၢၢ်န့ၣ် ယအဲၣ်ဒိးတဲပၠးနသု သမုၣ်သကိးမၤသကိးတၢ်ခဲလၢာ် တဘျီခါမၤနၢၤပျီနီၤ ဒုၣ်ဒါဒီး ကညီဖီၣ်စုကဝဲၤလၢအလီၤဖးသ့ၣ်တဖၣ် ဟဲက့ၤထီၣ်ဟံးန့ၢ်ကဒါမၤနၢၤပျီန့ၣ်နီၤ ပှၤဆိကမိၣ်သးလၢ ကညီကီၢ်န့ၣ်လီၤလံနီၤ. သနာ်က့အဒိန့ၣ် မၤနၢၤပျီလီၤနာ်က့န့ၣ် ကညီကီၢ်ဒီတဘ့ၣ်န့ၣ်တလီၤဝဲဘၣ်ဒီး ပထံၣ်ဘၣ်ခဲအံၤန့ၣ် က့ၤဂဲၤဆၢထၢၣ်ဝဲဒၣ်န့ၣ်နီၤ အိၣ်ဝဲဒၣ်ဂၢၢ်တပၢၢ် ဒုးဖျိးက့ၤဝဲဒၣ်သုးမီၤစိရိၤသ့ၣ်တဖၣ် ဒီးပဟံးန့ၢ်က့ၤပတၢ်လီၢ်န့ၢ်အါန့ၢ်အလီၢ်ဒံး. မၤနၢၤပျီလီၤသနာ်က့န့ၣ်နီၤ ကီၢ်သူလ့ၤဒီတဘ့ၣ်တမ့ၢ်လၢအလီၤပှီၢ်ဘၣ်နီၤ. ဒီးတၢ်ရ့ဒိၣ်န့ၣ် အဝဲဒၣ်သးလၢအပၢၢ်ဆၢဒၣ် သုတလီၤပှီၢ်တဂ့ၤအဂီၢ်န့ၣ် ပဘၣ်ပလီၢ်သး, ပသးမ့ၢ်လီၤပှီၢ်နီၤ သးဟးဂီၤဒ်သိးဒီး DKBA အစိၤ ဒီး ခဲခဲအံၤ BGF အစိၤသ့ၣ်တဖၣ်န့ၣ်န့ၣ်နီၤ ဒုၣ်ဒါန့ၣ် ကသးခုဝဲသပှၢ်ကတၢၢ်လီၤ. တၢ်လီၢ်န့ၣ်ကလီၤဒၣ်ဝဲ, ပသးတဘၣ်လီၤဘၣ်. တၢ်ပၢၢ်ဆၢတၢ်တိာ်ပာ်, တၢ်ပၢၢ်ဆၢကမၤနၢၤတၢ်အဂီၢ်န့ၣ် ပတဘၣ်ဟ့ၣ်ဆူၣ်ဟ့ၣ်ဃၣ်ဘၣ်, ပသးတဘၣ်ဟးဂီၤဘၣ်, ပသးတဘၣ်လီၤပာ်ထွဲဃုာ်လၢ ဒုၣ်ဒါအသုးအကျါဒီး ပယီၤသုးအသမုၣ်သကိးအကျါတဂ့ၤန့ၣ် ပဘၣ်ပလီၢ်သူၣ်ပလီၢ်သး ဖးဒိၣ်န့ၣ်လီၤ. အဲၣ်ဒိးဟ့ၣ်သကိးထီၣ်နသု လၢတၢ်တဲတဆံးတက့ၢ်ဖိဒီး လၢသုကပာ်သူၣ်ပာ်သးအဂီၢ်န့ၣ်လီၤ.